သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲဒၣ် February လါထီၣ် 11 သီအဃိသတးန့ၣ် ပကမၤလိသကိး လံာ်မၢ်ကူးအဆၢဒိၣ် 11 အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နမ့ၢ်ပကစၢ်ပယွၤပစီၤပၤလီၤ. နပၢပှၤ, နဆှၢပှၤ, နအိၣ်ဒီးပှၤ, နဆိၣ်ဂ့ၤပှၤ, နဟ့ၣ်ဂံၢ်ဘါပှၤကိးအဆၢကတီၢ်ဒဲး လၢတၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်ကအံၣ်ကဝံအပူၤ, ဟီၣ်ခိၣ်မ့ၢ်လဲလိာ်သး ဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်ဒီး, ကစၢ်ယွၤအဘျုးအဖှိၣ်ဟံးဃာ်ဂၢၢ်ကျၢၤပှၤတၢ်ဘျုးလီၤ. ဒီးကတီၢ်ဒီးနၣ်ရံၣ်ခဲအံၤစ့ၢ်ကီး ပကမၤလိသကိးကစၢ်ကလုၢ်ကထါ ကစၢ်ကအိၣ်ဒီးပှၤ ဆိၣ်ဂ့ၤက့ၤပှၤ, ဆိၣ်ဂ့ၤက့ၤပဝဲ လၢအမၤလိသကိးတၢ်ခဲလၢာ်ခဲဆ့ ထံလီၢ်ကီၢ်ပူၤ ထံဂုၤကီၢ်ဂၤ ထံဆၢကီၢ်ဆၢခဲလၢာ်, ကဒိးန့ၢ်ဘၣ်သးအတၢ်ဂံၢ်တၢ်ဘါအါန့ၢ် ပမၤလိန့ၣ် ကစၢ်ယွၤကသိၣ်လိပှၤ, ကစၢ်ယွၤဆိၣ်ဂ့ၤက့ၤပှၤ ဖှံသးနၤ စံးဘျုးနၤထဲ ခရံာ်ကစၢ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်မၢ်ကူးအဆၢဒိၣ် 11 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် တၢ်တူၢ်လိာ်စီၤပၤအတၢ်ဟဲန့ၣ်လီၤ. တၢ်တူၢ်လိာ်စီၤပၤအတၢ်ဟဲန့ၣ်လီၤ. တၢ်ကလုၢ်ထူလၢပဟံးန့ၢ်အီၤန့ၣ်န့ၣ် မ့ၢ်ဖဲအဆၢဖိ 7 ဒီးဆူမဲာ်ညါ ပတုၤလၢအဆၢဖိ 10 န့ၣ်လီၤ. ဒီးဟဲက့ၤမိၢ်ကသ့ၣ်ယီၤဖိဆူယ့ၣ်ၡူးအအိၣ်, ဒီးပာ်ထီၣ်အယၢ်တဖၣ်လၢအလိၤ, ဒီးယ့ၣ်ၡူးဆ့ၣ်နီၤလၢအဖီခိၣ်လီၤ. ဒီးပှၤအါဂၤဒါလီၤအယၢ်တဖၣ်လၢကျဲ, ဒီးအဂၤတဖၣ်ပဲာ်လီၤသနူလၢသ့ၣ်, ဒီးကလ့ၢ်ထီၣ်အီၤလၢကျဲပူၤလီၤ. ဒီးပှၤလဲၤတၢ်လၢညါ, ဒီးပှၤပိာ်လၢခံတဖၣ်ကိးပသူထီၣ်ဒီးစံးဝဲဒၣ်, အုၣ်က့ၤခီၣ်က့ၤခဲကနံၣ်အံၤတက့ၢ်. ပှၤလၢအဟဲလၢကစၢ်အမံၤတဂၤအံၤ, မ်အဘၣ်တၢ်ဆိၣ်ဂ့ၤတက့ၢ်. ပပၢ်စီၤဒၤဝံးအဘီအမုၢ်လၢအဟဲန့ၣ်, မ်အဘၣ်တၢ်ဆိၣ်ဂ့ၤတက့ၢ်. အဝဲအံၤမ့ၢ်ဝဲဒၣ်တၢ်တူၢ်လိာ် ပကစၢ်သးဘိယ့ၣ်ၡူးခရံာ် ဒ်အဟဲဝဲဒၣ်လၢ ဝ့ၢ်ယရူၤၡလ့ၣ်အပူၤ ဒ်စီၤပၤတဂၤအသိးန့ၣ်လီၤ. ပအိၣ်လၢကၠိကရၢၢ်ပူၤအခါန့ၣ်, လၢဂီၤထၢၣ်သၢန့ၣ် အဝဲအံၤန့ၣ်န့ၣ် ပယီၤမုၢ်ဟဲဆါပဲပြုတ်, ဒီးအဝဲဟဲဒီးဆါ, ဒီးခဲအံၤပဟဲအိၣ်လၢကၠိကရၢၢ်အချၢ, ဒီးမိၢ်မူပှၢ်ယံၤန့ၣ် ဟးတကဲလၢၤ ဘၣ်ဆၣ်က့န့ၣ်ဒီး အဖိမုၣ်န့ၣ်ဟဲဆါတၢ် ပတုၤလၢပအိၣ်, ဒီးတဘျီတခီၣ်န့ၣ်ဒီး ပဟ့ၣ်မၤဘူၣ်မၤတီၢ် ပဟ့ၣ်ဒုးအီၣ်ဒုးအီ, တဘျီတခီၣ်ဒီး အဝဲစ့ၢ်ကီးန့ၣ် ဟ့ၣ်ဒုးအီၣ်ဒုးအီပှၤလီၤ. ကိးဆၢန့ၣ် တဲဒၣ်လၢအဝဲအံၤန့ၣ် သရၣ်အဂီၢ် သရၣ်မုၣ်အဂီၢ် အဖိအဂီၢ် မၤဝဲဒ်န့ၣ်, ဒီးအဃိသတးန့ၣ် ယမၤလိန့ၢ်တၢ် ပတၢ်အိၣ်မူအပူၤန့ၣ် တၢ်ဟဲဆူပအိၣ်, တၢ်လၢအသးအိၣ်ပှၤ, တၢ်လၢအအဲၣ်ဘၣ်ပှၤ, ကၠိကရၢၢ်ဒီးအဝဲဘၣ်ဟဲလီၤဆူအံၤန့ၣ် ယံာ်စရီလီၤ. ဘၣ်ဆၣ်က့န့ၣ် အမိၢ်တဲအီၤ, သမီး ဆရာကြီးဆီ ရအောင်သွား, ဒီးအဝဲဟဲဝဲဒၣ်, ဒီးပစံးဘျုးကစၢ်ယွၤအဘျုးအဖှိၣ်လီၤ. ပတၢ်အိၣ်မူအပူၤန့ၣ် အိၣ်ဒီးတၢ်လၢအဟဲပှၤ, တၢ်ကစီၣ်လၢအဟဲလၢပအိၣ်, ဒီးမ့တမ့ၢ်အဃိသတးန့ၣ်ဒီး တၢ်ဂ့ၢ်တၢ်ဝီသ့ၣ်တဖၣ်ဟဲတုၤလၢပအိၣ်, ဒီးပတၢ်အိၣ်မူအပူၤန့ၣ် တၢ်အါမံၤဟဲတုၤလၢပအိၣ်လီၤ. စးထီၣ်လၢမုၢ်ဆ့ၣ်ဝါထီၣ်န့ၣ် တၢ်ကပီၤဟဲ, ကလံၤသီၣ်ဂီၤဟဲ, ယွၤအပှၤဂီၢ်မုၢ်သ့ၣ်တဖၣ်ထုကဖၣ်တၢ်လၢပဂီၢ်, တၢ်သ့ၣ်နီၣ်သ့ၣ်တဖၣ်ဟဲတုၤဆူပအိၣ်, ပသ့ၣ်နီၣ်ထီၣ်မတၤမတၤဆူလဲၣ်ဆူလဲၣ်. အဃိသတးန့ၣ် လံာ်စီဆှံတဆၢအံၤန့ၣ် ပာ်ဖျါထီၣ်ဝဲဒၣ် ပကစၢ်သးဘိယ့ၣ်ၡူးခရံာ်လၢအအဲၣ်ပှၤ အပှ့ၤက့ၤပှၤ, တမ့ၢ်ထဲလၢအဟဲအိၣ်ဖျဲၣ်ထီၣ်ဒ်ဖိသၣ်တဂၤလၢ ကျီၢ်တဲကူပူၤဘၣ်, မ့မ့ၢ်တခီန့ၣ် ဒ်စီၤပၤတဂၤအသိးန့ၣ် အဝဲဒၣ်ဟဲဝဲဒၣ်ဆူဝ့ၢ်ယရူၤၡလ့ၣ်အပူၤန့ၣ်လီၤ. အဃိသတးန့ၣ်န့ၣ်ဒီး ပတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် တၢ်တူၢ်လိာ်စီၤပၤအတၢ်ဟဲအံၤန့ၣ်လီၤ. တၢ်မၤလိတၢတမံၤန့ၣ်န့ၣ် တၢ်တူၢ်လိာ်စီၤပၤအတၢ်ဟဲ ဒ်စီၤပၤတဂၤအသိးအံၤန့ၣ်လီၤ. လံာ်စီဆှံလၢပဖးဖျါထီၣ် ဒီးအဝဲအဆၢဖိ 1 န့ၣ်န့ၣ်, ဒီးတုၤအလဲၤဘူးထီၣ်ဒီးယရူၤၡလ့ၣ် လၢဘ့းသဖးက့ ဒီးဘ့းသနံ, ပၢၢ်လၢကစၢၢ်သ့ၣ်စၤယံၤဒီး မၢလီၤအပျဲၢ်အဘီၣ်ခံဂၤဒီးစံးဘၣ်အီၤ, လဲၤထီၣ်ဆူသဝီအိၣ်သဃီဒီးသုတက့ၢ်. ဒီးဖဲသုလဲၤနုာ်လၢသဝီပူၤဒီး သုကထံၣ်န့ၢ်တကီၢ်ခါကသ့ၣ်ယီၤဖိ လၢပှၤတဒိးဘၣ်အီၤနီတဂၤဘၣ် အိၣ်ဆၢဃာ်အသးတဒုလီၤ. ဃ့ၢ်လီၤကွံာ်အီၤ ဒီးဟဲက့ၤမိၢ်အီၤတက့ၢ်. အဃိသတးန့ၣ်ဒီး ပကစၢ်သးဘိယ့ၣ်ၡူးခရံာ်အဝဲဟဲဒိးဝဲဒၣ်ကသ့ၣ်ယီၤဖိ ဒ်စီၤပၤတဂၤအသိးလီၤ. ပာ်ဖျါထီၣ်အဝဲအတၢ်ဆီၣ်လီၤသူၣ်ဆီၣ်လီၤသး, အတၢ်အဲၣ်အတၢ်သးအိၣ်ဘၣ် အဝဲအဘီဖိမုၢ်ဖိသ့ၣ်တဖၣ်လီၤ. အဃိသတးန့ၣ်ဒီး ပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ်ဒီး ဒါလီၤအကူအသိး, ဒါလီၤယၢ်, ဒီးပဲာ်လီၤသနူ, ပဲာ်လီၤသ့ၣ်ဧိၤဖီဧိၤသ့ၣ်တဖၣ်လၢကျဲပူၤ, ဒီးပှၤလၢအလဲၤလၢညါ, ဒီးပှၤလၢအပိာ်လၢအခံသ့ၣ်တဖၣ် ကိးပသူထီၣ်ဒီးစံးဝဲဒၣ်, အုၣ်က့ၤခီၣ်က့ၤခဲကနံၣ်အံၤတက့ၢ်. ပှၤလၢအဟဲလၢကစၢ်အမံၤတဂၤအံၤ, မ်အဘၣ်တၢ်ဆိၣ်ဂ့ၤတက့ၢ်. ပပၢ်စီၤဒၤဝံးအဘီအမုၢ်လၢအဟဲန့ၣ် မ်အဘၣ်တၢ်ဆိၣ်ဂ့ၤတက့ၢ်. စီၤပၤအံၤဟဲဝဲဒၣ်ဒီးအဘီအမုၢ်လီၤ. ဟဲဝဲဒၣ်ဒီးအစိကမီၤလီၤ. ဟဲဝဲဒၣ်ဒီးအတၢ်ပၢတၢ်ပြးလီၤ. အဃိသတးန့ၣ်ဒီး တၢ်ဂ့ၢ်တၢတမံၤန့ၣ်န့ၣ် ပကဘၣ်တူၢ်လိာ်ပကစၢ် အိၣ်ဒီးတၢ်သူၣ်စူၤသးဂဲၤ တၢ်သူၣ်ခုတလ့ၢ်သးခုတလ့ၢ်, ဒီးယွၤအဘျုးအဖှိၣ် ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်ဟဲတုၤအိၣ်လၢပအိၣ်, အဝဲန့ၣ် ပဘၣ်တူၢ်လိာ်အီၤ လၢတၢ်သူၣ်ခုသးခု သူၣ်ဖှံသးညီ, တၢ်ကိးပသူထီၣ်ဒီးဘီမုၢ်, ဒီးတၢ်ပၢတၢ်ပြးလၢအကဟဲဝဲန့ၣ်န့ၣ် ပဘၣ်သးခုလီၤ. ယွၤအတၢ်ဃူတၢ်ဖိး ယွၤအတၢ်အဲၣ်တၢ်ကွံ, ဒီးတဘျီတခီၣ်ဒီး ပမ့ၢ်တဲနမဲာ်လီၤတအုၣ်ဘၣ်မနုၤလဲၣ်. တဘျီတခီၣ်န့ၣ် ပတူၢ်လိာ်ကစၢ်ယွၤအတၢ်ဟဲလၢပကျါန့ၣ် ပတူၢ်လိာ်အီၤတထီၣ်ဘး, ပဟံၣ်ပူၤဃီပူၤန့ၣ် တထီၣ်ဘးဘၣ်. အဃိသတးန့ၣ် ပဘၣ်မၤထီၣ်ဘးက့ၤပတၢ်အိၣ်မူ, ဒီးပသုတအိၣ်လၢတၢ်ဂုၤတၢ်ဂၤအလီၢ်တဂ့ၤအံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် တၢ်တူၢ်လိာ်ပကစၢ်သးဘိယ့ၣ်ၡူးခရံာ် ထဲဒၣ်အလၢ်လီၤ. အသးတအိၣ်. အဝဲအံၤန့ၣ်န့ၣ် လၢမုၢ်ဆ့ၣ်ထီၣ်တနံၤ ပကစၢ်သးဘိယ့ၣ်ၡူးခရံာ်ဟဲနုာ်ဆူဝ့ၢ်ယရူၤၡလ့ၣ်ပူၤ, ဒီးလၢခံတနံၤအံၤန့ၣ်န့ၣ် အဝဲလၢဘ့းသနံ ဒီးတၢ်သၣ်ဝံၤအသးလီၤ. ဟးထီၣ်လၢဘ့းသနံပူၤဒီးတၢ်သၣ်ဝံၤအသးလီၤ. ထံၣ်ဝဲဒၣ်ချၢၣ်ဒၢ အိၣ်ဒီးအလၢ် ဒီးဘၣ်တဘၣ်ကထံၣ်န့ၢ်တၢ်အိၣ်လၢအလိၤတမံၤမံၤ, ဒီးလဲၤဃီၤဝဲဒီးတထံၣ်ဘၣ်တၢ်နီတမံၤဘၣ်, ထံၣ်ထဲအလၢ်ဧိၤလီၤ. ဒီးအဂ့ၢ်ဒ်အံၤ, ချၢၣ်ဒၢအသၣ်အခါတဘၣ်ဒံးဘၣ်လီၤ. ဒီးကတိၤဆၢတၢ် မ်ပှၤသုတအီၣ်လၢၤတၤသၣ်လၢနလိၤနီတခီၣ်တဂ့ၤ, ဒီးအပျဲၢ်အဘီၣ်နၢ်ဟူဝဲလီၤ. အခီပညီန့ၣ်န့ၣ် တဘျီတခီၣ်န့ၣ်န့ၣ် ပကစၢ်သးဘိယ့ၣ်ၡူးခရံာ်ဟဲ, အဝဲန့ၣ်မ့ၢ်တၢ်အဒိတမံၤလီၤ. မ့ၢ်တၢ်အဒိတမံၤလၢအသိၣ်လိပှၤ, ပတူၢ်လိာ်တၢ်ပကစၢ်သးဘိယ့ၣ်ၡူးခရံာ်ထဲအလၢ်လီၤ. အသးတအိၣ်. အခီပညီ ပတၢ်အိၣ်မူန့ၣ် ပဘၣ်ကတဲာ်ကတီၤထီဘိတဘိယူၢ်ဃီလီၤ. ခီဖျိလၢတၢ်ခံးတၢ်နၤ တၢ်သူၣ်အုးသးအုး တၢ်တဘၣ်လီၢ်ဘၣ်စးလၢအအိၣ်လၢပပူၤအဃိသတးန့ၣ်ဒီး တဘျီတခီၣ်ပဘူၣ်ထူဘါယွၤ ဟံၣ်ဖိဃီဖိ ပသူၣ်တမုာ်ပသးတမုာ် ပသူၣ်ခံးသးခံး, တဘျီတခီၣ်ဒီးဖိလံၤသ့ၣ်တဖၣ် ဒူဖိသဝီဖိအတၢ်ဂ့ၢ်တၢ်ဝီသ့ၣ်တဖၣ်, အဃိသတးတဘျီတခီၣ်န့ၣ်န့ၣ် ပတူၢ်လိာ်ပကစၢ်သးဘိယ့ၣ်ၡူးခရံာ် လၢပဒူပသဝီပတၢ်အိၣ်ဖှိၣ်ပူၤန့ၣ် အိၣ်ဒၣ်ထဲအလၢ်လီၤ. အသးတအိၣ်ဘၣ်. ဒီးကစၢ်ယ့ၣ်ၡူးခရံာ်တဲဒၣ်လၢ မ်ပှၤသုတအီၣ်လၢအသၣ် နသးနီတဘျီလၢၤတဂ့ၤအံၤန့ၣ်လီၤ. အဃိသတးန့ၣ်ဒီး မ်ပသုတမ့ၢ်ပှၤသ့ၣ်တဖၣ်လၢအတူၢ်လိာ်ပကစၢ်သးဘိယ့ၣ်ၡူးခရံာ် ထဲအလၢ်ဧိၤတဂ့ၤ. ဒီးတၢ်သၢမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ်တၢ်လုၢ်ဟံၣ်လီၤ. တၢ်လုၢ်ဟံၣ်အတၢ်တူၢ်လိာ်ပကစၢ်သးဘိယ့ၣ်ၡူးခရံာ်န့ၣ် အဝဲခီန့ၣ် တမ့ၢ်ထဲအလၢ် လၢတၢ်ကဘျံးကဘျၣ်အပူၤလီၤ. တၢ်ဟုၣ်တၢ်ဘျၣ်အပူၤလီၤ. အဆၢဖိ 15 ပလၢ 19 န့ၣ်န့ၣ်, ဒီးလဲၤနုာ်ဆူယရူၤၡလ့ၣ်အပူၤ, ဒီးလဲၤနုာ်ဆူတၢ်လုၢ်ဟံၣ်အပူၤ, ဒီးဟီထီၣ်ကွံာ်ပှၤပှ့ၤတၢ်ဆါတၢ်ဒီးတၢ်လုၢ်ဟံၣ်အပူၤ, ဒီးထိၣ်လီၤဃံၤ ပှၤထိၣ်လီၤစ့လီၤ. ဒီးပှၤဆါထိၣ်အလီၢ်ဆ့ၣ်နီၤတဖၣ်န့ၣ်လီၤ. ဒီးတဒုးစိာ်ခီဂာ်ပှၤလၢအဃၢၤလၢတၢ်လုၢ်ဟံၣ်အပူၤနီတဂၤဘၣ်. သူၣ်က့ၤသီက့ၤအီၤဒီးစံးဝဲဒၣ်, တၢ်ကွဲးအသး ယကဘၣ်တၢ်ကိးအီၤလၢ တၢ်ဘါထုကဖၣ်အဟံၣ်လၢပှၤကိးကလုာ်ဒဲးအဂီၢ်တမ့ၢ်ဘၣ်. မ့မ့ၢ်သုမၤဘၣ်အီၤလၢတၢ်ဟုၣ်တၢ်ဘျၣ်အပူၤလီၤ. အဝဲခီန့ၣ် တမ့ၢ်အလၢ်အဘျၣ် တၢ်တူၢ်လိာ်ပကစၢ်သးဘိယ့ၣ်ၡူးခရံာ် လၢလံာ်စီဆှံညါပူၤန့ၣ် ပထံၣ်ပကစၢ်သးဘိယ့ၣ်ၡူးခရံာ်ဖဲအသးပှဲၤထီၣ် 12 နံၣ်အခါန့ၣ်န့ၣ် အဝဲဒၣ်လဲၤဝဲဒၣ်ဆူတၢ်လုၢ်ဟံၣ်ညါပူၤ, ဒီးအဝဲဒၣ်လဲၤစံးလဲၤကတိၤတၢ်, ဒီးမၤလိသကိးကစၢ်ယွၤအကလုၢ်ကထါ, ဒီးပှၤသူၣ်က့သးပှၢ်သ့ၣ်တဖၣ်, ဒီးပှၤကမၢကမၣ်လၢအဝဲအတၢ်ကူၣ်ဘၣ်ကူၣ်သ့သ့ၣ်တဖၣ်, ဒီးအဝဲစံးဝဲဒၣ်လၢ ယအိၣ် ယဘၣ်အိၣ်လၢယပၢ်အဟံၣ်ပူၤလီၤ. ဒီးကစၢ်သးဘိယ့ၣ်ၡူးခရံာ်ဖဲအိၣ်ဖျဲၣ်ထီၣ်ဝံၤဒီးပှဲၤထီၣ် 8 သီ 1 သီန့ၣ် အဝဲန့ၣ်ဝံနီၢ်အၤနၢ်, အဝဲဒၣ်ပာ်စီဆှံအသးအိၣ်လၢတၢ်လုၢ်ဟံၣ်ညါပူၤ, ဒီးစီၤ ဝံဧိၤဒံးတဂၤန့ၣ် အဝဲစ့ၢ်ကီးန့ၣ် လဲၤဆူတၢ်လုၢ်ဟံၣ်ညါ မ့ၢ်ဖးဒၣ်ဖဲ လံာ်လူၤကၣ်အဆၢဒိၣ် 10 ညါပူၤန့ၣ် အဝဲန့ၣ်ပထံၣ်ဘၣ်ဒၣ်လၢ စီၤၡူမံၤအိၣ်, စီၤၡူမံၤအိၣ်န့ၣ် အိၣ်လၢယရူၤၡလ့ၣ်ပူၤလီၤ. ဒီးတၢ်လၢပှၤတဂၤန့ၣ် မ့ၢ်ပှၤအတီဒီးပှၤယူးယီၣ်ယွၤဒီးကွၢ်လၢ်အံၣ်စရ့လး အတၢ်မၤမုာ်အကျဲဒီးသးစီဆှံအိၣ်ဒီးအီၤလီၤ. ဒီးသးစီဆှံဒုးနဲၣ်အီၤလၢတချုးသံဒံးဘၣ်ဒီးကထံၣ်ဘၣ်ကစၢ်ခရံာ်န့ၣ်လီၤ. မၤသးဒ်န့ၣ် လဲၤဆူတၢ်လုၢ်ဟံၣ်အပူၤလီၤ. ပှၤလၢအလဲၤဆူတၢ်လုၢ်ဟံၣ်အပူၤ ဖဲပကစၢ်သးဘိယ့ၣ်ၡူးခရံာ် အဝဲအိၣ်ဖျဲၣ်ထီၣ်အခါန့ၣ် ပှၤလၢအတီအလိၤ, ပှၤလၢသးစီဆှံဆှၢအီၤ, သးစီဆှံပၢအီၤ, ဝံမုၣ်နီၢ်အၤနၣ်စ့ၢ်ကီးန့ၣ် အဝဲဒၣ် အဝၤသံဒီးအဝဲအိၣ်တ့ၢ်ဝဲတဘျီဃီဒီးအိၣ်မုာ်ကမဲဃဲဃဲ အသးပှၢ်လံ 84 နံၣ်ဃၣ်ဃၣ်လီၤ. ဒုၣ်တၢ်အီၣ်တၢ်အီဒီးဘါထုကဖၣ် ဒီးမၤယွၤအတၢ်ကိးမုၢ်နံၤမုၢ်နၤ တဟးဖးဒီးတၢ်လုၢ်ဟံၣ်ဘၣ်လီၤ. အဝဲန့ၣ်လၢညါခီတၢ်အိၣ်အသး အခဲအံၤတၢ်အိၣ်အသး ဖဲပကစၢ်သးဘိယ့ၣ်ၡူးခရံာ်မၤတၢ်ခဲခါဆၢကတီၢ်န့ၣ် ကဲလီၤလၢတၢ်ဟုၣ်တၢ်ဘျၣ်အဟံၣ်လီၤ. ခီပညီန့ၣ် ပှၤတိၢ်လီၤစ့လီၤသ့ၣ်တဖၣ်, ပှၤဆါတၢ်ဖိတၢ်လံၤသ့ၣ်တဖၣ် အိၣ်အကလုာ်ကလုာ် အဃိသတးန့ၣ် ကစၢ်သးဘိယ့ၣ်ၡူးခရံာ် တဲဒၣ်လၢသုမၤမးအီၤလၢတၢ်ဟုၣ်တၢ်ဘျၣ်အပူၤလီၤ. အဃိသတးန့ၣ်န့ၣ်ဒီး အဝဲဘၣ်ထွဲလိာ်သးဒီးဝံယၡါယၤအတၢ်တဲ ဒီးဝံယံးရမံယၤအတၢ်တဲလီၤ. အဃိသတးန့ၣ်ဒီး ပှၤကွဲးလံာ်ဒီးပှၤလုၢ်တၢ်အခိၣ်သ့ၣ်တဖၣ်နၢ်ဟူဝဲ, ဒီးကမၤဟးဂီၤဒ်လဲၣ်ဒ်လဲၣ် ဃုအီၤလီၤ. အဂ့ၢ်ဒ်အံၤ, ပျံၤအီၤလီၤ. အဂ့ၢ်ဒ်အံၤ, ပှၤဂီၢ်မုၢ်ပာ်အသး ကမၢကမၣ်လၢအသိၣ်တၢ်သီတၢ်အဃိခဲလၢာ်လီၤ. အဃိသတးန့ၣ်န့ၣ်ဒီး တၢ်တူၢ်လိာ်ပကစၢ်သးဘိယ့ၣ်ၡူးခရံာ်လၢတၢ်ကူၣ်အၢစၢၣ်သီ လၢတၢ်လုၢ်ဟံၣ်အပူၤန့ၣ် အိၣ်ဝဲဒၣ်အံၤန့ၣ်လီၤ. အဃိသတးန့ၣ်ဒီး မ့ၣ်ၡံအၤ နစီၤပၤလၢအဟဲဆူနအိၣ်န့ၣ်န့ၣ် အဝဲန့ၣ်န့ၣ် နကတူၢ်လိာ်အီၤဒ်လဲၣ်န့ၣ် အဝဲလံာ်စီဆှံတတီၤအံၤသိၣ်လိပှၤ နးမးအံၤန့ၣ်လီၤ. ဒီးတၢ်ဂ့ၢ်လွံၢ်မံၤတမံၤအံၤန့ၣ်န့ၣ် အဝဲန့ၣ်ပဘၣ်တူၢ်လိာ် ပကစၢ်သးဘိယ့ၣ်ၡူးခရံာ်အိၣ်ဒီးတၢ်နာ်လီၤ. အဝဲလံာ်စီဆှံအံၤန့ၣ် ဖဲအဆၢဖိ 20, 26 န့ၣ် အဝဲစံးဝဲဒၣ်လၢ ချၢၣ်ဒၢလၢဖိမုၣ်က ပကစၢ်သးဘိယ့ၣ်ၡူးခရံာ်တဲလၢ မ်နသုတသၣ်လၢတဂ့ၤ, ပှၤသုတအီၣ်ဘၣ်လၢနတၢ် နသးလၢတဂ့ၤ, ချၢၣ်ဒၢတဂ့ၤန့ၣ် ဃ့ထီၣ်ကွံာ်ဝဲလီၤ. ဒီးတုၤမုၢ်ဆ့ၣ်ထီၣ်န့ၣ် အဝဲသ့ၣ်လဲၤတြူာ်ဝဲအဖၢမုၢ်ဒီးထံၣ်လၢချၢၣ်ဒၢတထံၣ်န့ၣ် ဃ့ထီၣ်ကွံာ်ဝဲလၢအဂံၢ်လီၤ. ဒီးစီၤပ့းတရူးသ့ၣ်နီၣ်ထီၣ်က့ၤတၢ်ဒီးစံးဘၣ်အီၤ, ကစၢ်ဧၢ, ကွၢ်ကွၢ်, ချၢၣ်ဒၢလၢနဆိၣ်အၢတထံၣ်န့ၣ် ဃ့ထီၣ်ကွံာ်လံ. ဒီးယ့ၣ်ၡူးစံးဝဲဒၣ်စံးဘၣ်အီၤ, အိၣ်ဒီးတၢ်နာ်ယွၤတက့ၢ်. အဝဲန့ၣ်ပကစၢ်သးဘိယ့ၣ်ၡူးခရံာ် ဖဲနတူၢ်လိာ်အီၤလၢအဟဲဖဲဝ့ၢ်ယရူၤၡလ့ၣ် အတၢ် အဖၢမုၢ်အကတီၢ်ဝဲန့ၣ်န့ၣ် ဒီးနဘၣ်တူၢ်လိာ်အီၤလၢတၢ်စူၢ်တၢ်နာ်, နတၢ်အိၣ်မူအပူၤန့ၣ် နဘၣ်တူၢ်လိာ်ပကစၢ်သးဘိယ့ၣ်ၡူးခရံာ်လၢတၢ်စူၢ်တၢ်နာ်အပူၤလီၤ. အဂ့ၢ်ဒ်အံၤ, စံးဘၣ်တဲဘၣ်သုတီတီအံၤ, ဖဲဒၣ်ပှၤလၢအစံးဘၣ်ကစၢၢ်အံၤ, သုးကွံာ်နသးဒီးကွံာ်လီၤနသးဆူပီၣ်လဲၣ်ပူၤတက့ၢ်. ဒီးအသးမ့ၢ်တဒ့ဒီဒီးနာ်ဝဲလၢတၢ်ကမၤသးဒ်အစံးဝဲဒီး ဖဲအစံးတၢ်န့ၣ် ကမၤအသးလၢအဂီၢ်လီၤ. မၤသးဒ်န့ၣ်ဒီးယစံးဘၣ်သု, ဖဲဒၣ်သုဘါထုကဖၣ် ဒီးဃ့တၢ်တဖၣ်ခဲလၢာ်န့ၣ် နာ်လၢသုဒိးန့ၢ်အီၤတက့ၢ်, ဒီးကကဲထီၣ်န့ၢ်သုဂီၢ်လီၤ. အဃိသတးန့ၣ်န့ၣ်ဒီး ပကစၢ်သးဘိယ့ၣ်ၡူးခရံာ် ပဘၣ်တူၢ်လိာ်အီၤ အိၣ်ဒီးတၢ်နာ်အလၢပှဲၤ လၢကစၢ်သးဘိယ့ၣ်ၡူးခရံာ်န့ၣ် သုးကစၢၢ်သ့. အဃိသတးန့ၣ်ဒီး အဝဲန့ၣ်မ့ၢ်တၢ်မၤလိလွံၢ်ထံၣ်တထံၣ်လီၤ. တၢ်မၤလိယဲၢ်ထံၣ်တထံၣ်ဒီးအကတၢၢ်န့ၣ်န့ၣ် အဝဲနတူၢ်လိာ်ကစၢ်သးဘိယ့ၣ်ၡူးခရံာ်လၢတၢ်သမၢ ပကစၢ်သးဘိယ့ၣ်ၡူးခရံာ်အစိအကမီၤအပူၤန့ၣ်လီၤ. ဒီးပှၤ ဒီးလၢခံန့ၣ် ပကစၢ်သးဘိယ့ၣ်ၡူးခရံာ်န့ၣ် အပျဲၢ်အဘီၣ်ယဲန့ၣ်န့ၣ် အတၢ် ပှၤဖၤရံၤၡဲယဲန့ၣ် သံကွၢ်အီၤလၢ တၢ်လၢနမၤတၢ်အံၤန့ၣ် နမၤတၢ်တဖၣ်အံၤန့ၣ် ပှၤသူၣ်က့သးပှၢ် ပှၤလုၢ်တၢ်အခိၣ် အဆၢဖိ 27 ဒီးဟဲကဒီးဆူယရူၤၡလ့ၣ် ဒီးဟးယၢၤယီၤလၢတၢ်လုၢ်ဟံၣ်အပူၤ ဖၢမုၢ်ဒီးပှၤလုၢ်တၢ်အခိၣ် ဒီးပှၤကွဲးလံာ် ဒီးပှၤသူၣ်က့သးပှၢ်တဖၣ်ဟဲဆူအအိၣ်, ဒီးစံးဘၣ်အီၤ, နမၤတၢ်တဖၣ်အံၤလၢမတၤအစိကမီၤလဲၣ်. သ့ၣ်ညါဝဲ ဘၣ်ဆၣ်က့န့ၣ်ဒီး အဝဲသ့ၣ်တဖၣ်န့ၣ် အဲၣ်ဒိးလ့ပစီပကစၢ်သးဘိယ့ၣ်ၡူးခရံာ်, နမၤတၢ်တဖၣ်အံၤလၢမတၤအစိကမီၤလဲၣ်. ဒီးကစၢ်သးဘိယ့ၣ်ၡူးခရံာ်တဲဒၣ်လၢ တၢ်လၢဘျၢတၢ်စီၤယိၤဟၣ်န့ၣ်န့ၣ် မ့ၢ်အဟဲလၢမူခိၣ်လၢပှၤကညီလဲၣ်, မ့ၢ်အဟဲလၢပှၤကညီလဲၣ်. ဒီးစံးဆၢယၤတက့ၢ်. ဒီးအဝဲသ့ၣ်ကူၣ်ထီၣ်ဖးလီၤလိာ်သးတစဲး, ပမ့ၢ်စံးလၢမူခိၣ်ဒီးကစံးဆၢပှၤ, မ့မ့ၢ်ဒ်န့ၣ်ဒီး ဘၣ်မနုၤလၢသုတနာ်ဘၣ်အီၤလဲၣ်. မ့မ့ၢ်ပမ့ၢ်စံးလၢပှၤကညီဒီး အဝဲသ့ၣ်ပှၤဂီၢ်မုၢ်လီၤ. အဂ့ၢ်ဒ်အံၤ, ပှၤခဲလၢာ်ပာ်စီၤယိၤဟၣ်လၢဝံနီၢ်နီၢ်လီၤ. ဒီးစံးဆၢစံး ပတသ့ၣ်ညါဘၣ်. ဒီးယ့ၣ်ၡူးစံးဆၢဘၣ်အီၤ, ယဲဒၣ်အံၤ ယမၤတၢ်တဖၣ်အံၤလၢမတၤအစိကမီၤလဲၣ်န့ၣ် ယတစံးဘၣ်တဲဘၣ်သုစ့ၢ်ကီးဘၣ်. အခီပညီန့ၣ်န့ၣ် ပကစၢ်သးဘိယ့ၣ်ၡူးခရံာ်ဟဲဆူဝ့ၢ်ယရူၤၡလ့ၣ်, ဟဲဆူတၢ်လုၢ်ဟံၣ်အပူၤ, ဒီးအဝဲပှၤလုၢ်တၢ်ဒိၣ် ပှၤသူၣ်က့သးပှၢ် ပှၤကွဲးလံာ်သ့ၣ်တဖၣ်န့ၣ်န့ၣ် အဝဲန့ၣ်တတူၢ်လိာ်ကစၢ်သးဘိယ့ၣ်ၡူးခရံာ်အစိကမီၤ အစိကမီၤဘၣ်. မ့မ့ၢ်တခီန့ၣ်န့ၣ် လ့ပစီအီၤ ဒ်န့ၣ်အသိး အဃိသတးန့ၣ်န့ၣ်ဒီး ပတၢ်အိၣ်မူအပူၤန့ၣ်န့ၣ် ပဘၣ်မ့ၢ်ပှၤသ့ၣ်တဖၣ်လၢအတူၢ်လိာ် ပကစၢ်သးဘိယ့ၣ်ၡူးခရံာ်အစိကမီၤ လၢအမၤလီၤလးတၢ်, အစိကမီၤလၢကအုၣ်က့ၤခီၣ်က့ၤတၢ်, အစိကမီၤလၢ ကဒုးဂဲၤဆၢထၢၣ်က့ၤပှၤ, အစိကမီၤလၢကဒုးနုာ်လီၤပှၤဆူယွၤအဘီအမုၢ်, အစိကမီၤလၢဘီမုၢ်အတၢ်သးခုကစီၣ်အံၤန့ၣ် ကဒိၣ်ထီၣ်လဲၢ်ထီၣ်ဝဲန့ၣ် ပဘၣ်တူၢ်လိာ်ပကစၢ်သးဘိယ့ၣ်ၡူးခရံာ်အံၤန့ၣ်လီၤ. အဃိသတးန့ၣ်ဒီး လံာ်စီဆှံတဆၢဒိၣ်အံၤသိၣ်လိပှၤလၢ တူၢ်လိာ်စီၤပၤအတၢ်ဟဲ အဃိသတးန့ၣ်ဒီး တူၢ်လိာ်အီၤဒ်စီၤပၤအသိး, အိၣ်ဒီးတၢ်ကိးပသူတၢ်သူၣ်ခုသးခု, တဘၣ်တူၢ်လိာ်ထဲလၢအလၢ်ဧိၤတဂ့ၤ. ဒီးသၢမံၤတမံၤအံၤန့ၣ်န့ၣ် တဘၣ်တူၢ်လိာ်အီၤလၢတၢ်ကဘျံးကဘျၣ်အပူၤတဂ့ၤ. လွံၢ်မံၤတမံၤအံၤန့ၣ် တူၢ်လိာ်အီၤလၢတၢ်နာ်, အိၣ်ဒီးတၢ်ထုကဖၣ်တၢ်ပျၢ်လိာ်သကိးသး. ယဲၢ်မံၤတမံၤအံၤန့ၣ် တဘၣ်တူၢ်လိာ်အီၤလၢတၢ်သမၢပကစၢ်သးဘိယ့ၣ်ၡူးခရံာ်အစိကမီၤတဂ့ၤ. မိၢ်ပၢ်ဖံဖုဒီးမၤထါဒီးစံးဝဲဒၣ်, မ့ၢ်မၤဘၣ်ယွၤအလီၢ်မံ. ပကစၢ်သးဘိယ့ၣ်ၡူးခရံာ်ဟဲဒုးဒီးအဝဲပှၤဒါလီၤန့ၢ်အီၤ တၢ်ကူတၢ်သိးဒီးယၤလုၢ်သ့ၣ်တဖၣ်, ပှၤဒါလီၤန့ၢ်အီၤ ဖီဧိၤသ့ၣ်ဒ့ဧိၤ, ဖဲအံၤန့ၣ် မိၢ်ပၢ်ဖံဖုအံၤန့ၣ် စံးဝဲဒၣ်လၢ မ့ၢ်မၤဘၣ်ယွၤအလီၢ်မံ, ကဲဘၣ်ယွၤအဖိအလံၤ. ပမ့ၢ်သဂၢၢ်ယွၤလၢပကမၤန့ၢ်ကစၢ်ယွၤကအိၣ်ကဆိးအဂီၢ်အဃိသတးန့ၣ် ပကဲဘၣ်ယွၤအဖိအလံၤလီၤ. မ့ၢ်မၤဘၣ်ယွၤအလီၢ်ဒါ, ကဲဘၣ်ယွၤဖိမုၣ်ဖိခွါ. ပကကဲယွၤဖိမုၣ်ဖိခွါသပှၢ်ကတၢၢ်လၢပတၢ်တူၢ်လိာ် ပကစၢ်သးဘိယ့ၣ်ၡူးခရံာ်အပူၤန့ၣ်လီၤ. မ်ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, ပသးအိၣ်ပှဲၤဒီးတၢ်စံးဘျုးက့ၤနၤလီၤ. နဟဲဆူဝ့ၢ်ယရူၤၡလ့ၣ်ဒ်စီၤပၤအသိးလီၤ. ဒီးပှၤတနီၤန့ၣ် တတူၢ်လိာ်ပကစၢ်အတၢ်ဟဲအံၤဒ်စီၤပၤအသိးဘၣ်. ဆိၣ်ဂ့ၤက့ၤပဝဲဒၣ်သ့ၣ်တဖၣ် ကိးမုၢ်နံၤဒဲး ကိးဆၢကတီၢ်ဒဲး ပကတူၢ်လိာ်ပကစၢ်ယွၤဒ်စီၤပၤအသိး, ပကပာ်ဒိၣ်ပာ်ကဲအီၤ, ပကစူၢ်အီၤနာ်အီၤ, ဒီးပကအိၣ်မူလၢအတၢ်စိတၢ်ကမီၤလၢအမၤဘျါက့ၤပှၤ, အမၤစၢၤပှၤ, အမၤဂ့ၤပှၤ, ဒီးအမၤအပၢဘၣ်ပှၤ ဒီးမၤရှဲမၤလဲကွံာ်က့ၤအမ့ၢ်တၢ်ခံးတၢ်နၤ တၢ်တဘၣ်ဘျီးဘၣ်ဒါသ့ၣ်တဖၣ်ခဲလၢာ် ပကနာ်အီၤ, ပကသန့ၤအသးလၢပကစၢ်သးဘိယ့ၣ်ၡူးခရံာ်ထီဘိကသ့ဒၣ်ဝဲန့ၣ်, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ.